ဟါလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ကိးဒံကိးဂၤ ဒီပုၢ်ဝဲၢ် တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢနဲအနၢ်တခါ အနီၢ်ကီၢ်န့ၣ် ယဆိကမိၣ်ယကတဲဂုာ်တံၤသကိးလၢမုၢ်ဂီၤလံ ယမံကမၣ်ဘၣ်သး ယဂဲၤထၢၣ်ခါအံၤလီၤ. တၢ်ကစီၣ်တခါအံၤ နဲအနၢ်ကွဲးဝဲဒၣ်အခိၣ်တီ တဲဝဲဒၣ်လၢ ระงับอพยพลูกเรือ 11,000 คนในช่องแคบฮอร์มุซ หลังเรือสินค้าโดนโจมตี တဲဝဲဒၣ်လၢဘၣ်တၢ်ပတုာ်ကွံာ်ဝဲ တၢ်ကဆှၢဟးထီၣ်ဝဲဒၣ်အပှၤအိၣ်လၢကဘီပူၤအဂၤ 11,000 လၢ Hormuz အပီၣ်လဲၣ် ဘၣ်မနုၤအဃိလဲၣ် တဲဝဲဒၣ်ခီဖျိလၢကဘီထံတီတၢ်ဖိတၢ်လံၤတဘ့ၣ် Iran ခးဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 6 2026 ဖဲဂီၤခီ 7 နၣ်ရံၣ် 48 ပနံးန့ၣ်လီၤ. ပှၤမၤလၢ Iran တဒူၣ်အံၤ ယကွၢ်တကွဲသံဘၣ်ယသးတၢ်ဒုး မၤတဘၣ်မးတၢ်တခါအံၤ တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤန့ၣ်ဒီး တၢ်ကရၢကရိ IMO, IMO တမ့ၢ်လၢ IOM ဘၣ်နီၤ, အဝဲပာ်ဖျါထီၣ်ဝဲဒၣ်လၢပတုာ်ကွံာ်ဝဲဒၣ် လၢတၢ်ကူၣ်ထီၣ်ဖးလီၤဝဲဒၣ် လၢကဆှၢဟးထီၣ်ဝဲဒၣ်ပှၤ အိၣ်လၢကဘီပူၤအဂၤ 11,000 လၢအကတ့ၢ်ထီဝဲဒၣ်လၢ Hormuz အပီၣ်လဲၣ်တကၠိတလီၢ် ဘၣ်မနုၤအဃိသတးလဲၣ် တဲဝဲကဘီထံဖးဒိၣ်တဘ့ၣ်ဘၣ်တၢ်ခးဝဲဒၣ် လၢ Hormuz အပူၤလီၤ. တၢ်မ့ၢ်တၢ်ဃီန့ၣ်ဒီး လၢအဝဲလဲၤဝဲဒၣ်လၢ ပကတဲတမးလၢကဘီထံတဘ့ၣ်န့ၣ် အဝဲစံၣ်ဝဲဒၣ်လၢ Oman အကီၢ်တကပၤန့ၣ် ဘၣ်ဆၣ်သနာ်က့ဒီး ဆိကမိၣ်သးလၢ ကပူၤဖျဲးမး အဝဲမၤလၢ Oman တကပၤ တမၤဝဲဒၣ်လၢ Iran တကပၤဘၣ်. ဘၣ်ဆၣ်သနာ်က့ ဘၣ်တၢ်ခးအီၤန့ၣ်လီၤ. အဃိန့ၣ်ဒီးတဲဝဲဒၣ်လၢ ခီဖျိလၢကဘီထံတဘ့ၣ်အံၤ ဘၣ်တၢ်ခးအီၤအဃိန့ၣ် တၢ်အိၣ်သးဖဲန့ၣ်န့ၣ် ဖ့ၣ်ဆၢထီၣ်ကဒီးဝဲဒၣ်တဘျီန့ၣ်လီၤ. IMO အဝဲမ့ၢ်ဝဲဒၣ်တၢ်ကရၢကရိ ဘၣ်ဃးဒီးတၢ်စံၣ်ထီၣ်စံၣ်လီၤကဘီထံဖးဒိၣ်လၢ UN တကပၤ တၢ်န့ၣ် UN အတၢ်လီၤ. တၢ်န့ၣ် IMO န့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ အဝဲ တိာ်ပာ်ဝဲဒၣ်လၢကဆှၢဟးထီၣ်ဝဲဒၣ် ကသူဝဲဒၣ်လၢ UN အမံၤလီၤ. ကဆှၢဟးထီၣ်ဝဲဒၣ်ကဘီထံလၢကတ့ၢ်ထီဝဲဒၣ်ဖဲ Hormuz န့ၣ် အဘ့ၣ် 600 တဲဝဲဒၣ် ဖဲတၢ်ဘံဘူကဲထီၣ်ဝဲဒၣ်အသး လၢအမဲရကၤဒီး Iran ဝံၤအလီၢ်ခံန့ၣ် အဃိသတးဒီးန့ၣ်ဒီး ဆိကမိၣ်ဝဲဒၣ်လၢဖဲ Iran ဒီးအမဲရကၤ အတၢ်ဖ့ၣ်ဆၢလီၤကဆှၣ်ဘျီလံန့ၣ်ဒီး ဒွးဝဲဒၣ်လၢအတၢ်န့ၣ်ကန့ၢ်ကကန့ၣ်မး လၢမၤစၢၤဟးထီၣ်ပှၤသ့ၣ်တဖၣ်န့ၣ်ကန့ၢ် ဘၣ်ဆၣ်သနာ်က့ တယုၢ်ယၤ တၢ်ကစီၣ်ကွဲးဝဲဆူမဲာ်ညါ ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢဖဲမဟါတနံၤန့ၣ်ဒီး ကဘီထံဖးဒိၣ်တဘ့ၣ် ဘၣ်တၢ်ခးအီၤဟးဂီၤဝဲဒၣ် တဘၣ်တၢ်သ့ၣ်ညါဘၣ် မ့ၢ်စုကဝဲၤဖဲလဲၣ်တမံၤလဲၣ် ကဘီထံဖးဒိၣ်တဘ့ၣ်န့ၣ် စံၣ်ဝဲဒၣ်လၢ Oman အကီၢ်တကပၤ လၢ Oman အဘူးလိာ်သးဒီး Oman အပီၣ်လဲၣ်တကပၤန့ၣ် အဃိသတးဒီးန့ၣ်ဒီး ခီဖျိလၢဘၣ်တၢ်ခးဝဲဒၣ်ကဘီထံတဘ့ၣ်အဃိန့ၣ် IMO အတၢ်တိာ်ပာ် လၢကဆှၢဟးထီၣ်ဝဲကဘီထံအဘ့ၣ် 600 ဒီးကဘီဖိအဂၤ 11,000 န့ၣ် ဘၣ်ပတုာ်ကွံာ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢ IMO အနဲၣ်ရွဲၣ် အမံၤလၢ Arsenio Dominguez အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢတၢ်ပတုာ်ကွံာ် တၢ်ကဆှၢဟးထီၣ်ကဘီဒီးကဘီဖိသ့ၣ်တဖၣ်တဘျီညါအံၤန့ၣ်ဒီး မ့ၢ်ဝဲဒၣ်လၢ တၢ်ဘံၣ်တၢ်ဘၢအဂီၢ်လီၤ. ဘၣ်ယိၣ်ဝဲဒၣ်လၢမ့ၢ်ဟးထီၣ်ခါခါအံၤန့ၣ် ဒုးဘၣ်ဒီးတညီဘၣ် ကကဲထီၣ်ဘၣ်ဖုးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်သ့ လၢတၢ်ဂ့ၢ်အဃိန့ၣ်ဒီး အဝဲ ဘၣ်ပတုာ်ကွံာ်ဆိဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ IMO ပာ်ဖျါထီၣ်ဝဲ တဲဝဲဒၣ် เรือที่ถูกโจมตีไม่ได้อยู่ในขบวนอพยพที่องค์กรกำลังดำเนินการ ซึ่งเริ่มขึ้นเมื่อช่วงเย็นของวันที่ 23 တဲဝဲကဘီထံလၢဘၣ်တၢ်ခးအီၤတဘ့ၣ်န့ၣ် တမ့ၢ်ကဘီထံလၢပၣ်ဃုာ်ဝဲဒၣ်လၢ IMO အတၢ်ကူၣ်ထီၣ်ဖးလီၤလၢကဆှၢဟးထီၣ်ဝဲအကျါဘၣ် တဲဝဲဒၣ် အဝဲတဲကဒီးဝဲဒၣ်ကန့ၣ် ဝံၤဘျီန့ၣ် UKMTO ကိးဝဲဒၣ်လၢ UK Maritime Trade Operation လၢအမ့ၢ်ဝဲဒၣ် UK အတၢ်ကရၢကရိတခါ လၢအဝဲကွၢ်ထွဲဝဲဒၣ်ကဘီထံစံၣ်ထီၣ်စံၣ်လီၤလၢပီၣ်လဲၣ်ပူၤန့ၣ် အဝဲပာ်ဖျါဝဲဒၣ် တဲဝဲကဘီထံလၢဘၣ်တၢ်ခးအီၤတဘ့ၣ်န့ၣ် ဟးဂူာ်ဟးဂီၤ ဒီးဘၣ်ဆၣ်သနာ်က့ဒီး ဂ့ၤတမျိုးလၢကဘီထံ ပှၤအိၣ်လၢအပူၤသ့ၣ်တဖၣ်န့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကဲထီၣ်အသးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါတဲဝဲဒၣ် บริษัท ข้อมูลจากบริษัทวิเคราะห์การเดินเรือ အဝဲပာ်ဖျါထီၣ်ဝဲဒၣ်ကကးအံၤ တၢ်ကရၢကရိတခါက့ၤ ကိးဝဲဒၣ်မံၤလၢ Kpler, PLER, Kpler အဝဲပာ်ဖျါထီၣ်ဒၣ်ဖဲမုၢ် 3 နံၤန့ၣ် တဲဝဲဒၣ်လၢကဘီထံ လၢအစံၣ်ထီၣ်စံၣ်လီၤလၢအဟးထီၣ်ဝဲဒၣ်လၢ Hormuz အပီၣ်လဲၣ်အဘ့ၣ် 70 န့ၢ်ဝဲဒၣ်, ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢဘၣ်ဟးထီၣ်ဝဲဒၣ်လၢတၢ်ပလီၢ်ပဒီအပူၤန့ၣ်လီၤ. ဖဲတၢ်ဘံဘူကဲထီၣ်ဝဲဒၣ်အသးဝံၤလီၢ်ခံန့ၣ် တဲဝဲဒၣ်လၢအဘ့ၣ် 70 န့ၣ် ဟးထီၣ်ဘၣ်န့ၣ် တဲဝဲဒၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ တဲဝဲ ขณะเดียวกันหน่วยงานบริหารช่องแคบอ่าวเปอร์เซียของอิหร่านออกประกาศเตือนเรือที่เดินเรือนอกเส้นทางที่กำหนด တကတီၢ်ဃီတဲဝဲဒၣ် IRGC အတၢ်ကရၢကရိအိၣ်တခါ ယကိးဂုာ်သုလၢညါမံၤတလီၢ်လီၤလၢယတိၢ်တန့ၢ်ဘၣ် တၢ်တဒူၣ်န့ၣ်လီၤ. အဝဲဟ့ၣ်ပလီၢ်ဝဲဒၣ်ကဘီထံလၢကစံၣ်ထီၣ်စံၣ်လီၤန့ၣ် တဲဝဲဒၣ်ကဘၣ်ဟးကျဲလၢသးပာ်ပနီၣ်ဃာ်န့ၢ်အသုဝဲသ့ၣ်တဖၣ်, သုမ့ၢ်ဟးလၢကျဲလၢတမ့ၢ်သးပာ်ပနီၣ်န့ၢ်ဘၣ်ဒီး သုကဘၣ်ထံးဒ်သိးဒီးကဘီထံတဘ့ၣ်အံၤန့ၣ်လီၤ. တဲဝဲဒၣ်ကကးန့ၣ်န့ၣ်, ဒီးတခါဒ် တဲဝဲဒၣ်သုတၢ်ဟးထီၣ်ဟးလီၤကဘီထံသ့ၣ်တဖၣ်ကိးဘ့ၣ်န့ၣ် သုကဘၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢ IRGC န့ၣ်လီၤ. မ့တမ့ၢ်ကန့ၣ်ဘၣ်ဒီး သုကဘၣ်ထံးဒ်သိးဒီးကဘီထံတဘ့ၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢအဂၤသ့ၣ်တဖၣ် ဘၣ်ယၤလီၤတံၢ်ဒိၣ်တစဲးဖိ တၢ်မတၤယတနီၣ်ဘၣ်လၢၤဘၣ်. နီၢ်ကဘီထံတဘ့ၣ်န့ၣ် ဒ်သိးဒီးယသ့ၣ်ညါအသိး တၢ်ကစီၣ်လၢအဂၤကွဲးဖျါဝဲဒၣ်န့ၣ် မ့ၢ်ဝဲဒၣ် Singapore ကဘီထံ ဘၣ်ဆၣ်သနာ်က့ဒီးလၢအဝဲနဲဝဲဒၣ်အတၢ်ကစီၣ်တခါန့ၣ် တကွဲးဖျါဝဲဒၣ်ဘၣ် အကဲမတၤကဘီထံလဲၣ်. လၢတၢ်ကစီၣ်လၢအဂၤန့ၣ် ပာ်ဖျါဝဲဒၣ်လၢမ့ၢ်ဝဲ Singapore အကဘီထံန့ၣ်လီၤ. ဘၣ်ဆၣ်သနာ်က့ဒ်သိးဒီးပသ့ၣ်ညါအသိး Singapore ထံဂုၤကီၢ်ဂၤဝဲၤကျိၤခိၣ်ဒီး အဝဲတဲဃာ်ဝဲဒၣ်လၢညါဃံလီၤ. Hormuz အပီၣ်လဲၣ်န့ၣ်ဒုး ပှၤကိးနီၢ်ဂၤဒဲး ကဘၣ်စံၣ်ထီၣ်စံၣ်လီၤသဘျ့ တဲဝဲဒၣ် ဘၣ်မနုၤအဃိသတး လၢညါအသဘျ့အဃိသတးဒီးန့ၣ် ခဲအံၤသနာ်က့ကဘၣ်သဘျ့ အဝဲအိၣ်ဒီးအတၢ်ဆၢထၢၣ် ကကန့ၣ် အဃိသတးဒီးန့ၣ် Iran အတၢ်ဂီၤစုဂီၤခီၣ်လၢပီၣ်လဲၣ်တခါဖီခိၣ်န့ၣ် တမ့ၢ်လၢ Singapore ထံၣ်ဃုာ်ဝဲဒၣ်ဘၣ်. အဃိန့ၣ် ယဆိကမိၣ်သးကဘီထံတဘ့ၣ်မ့ၢ်ဝဲ Singapore အတၢ်န့ၣ်ဒုး ယဆိကမိၣ်သးလၢ Singapore အတၢ်ဟူးတၢ်ဂဲၤကဘၣ်ပိာ်ထွဲထီၣ်အခံဒၣ်ဃီ ကဘၣ်ပိာ်ထွဲထီၣ်အခံ ဘၣ်မနုၤအဃိသတးလဲၣ် တၢ်ကစီၣ်န့ၣ် တဲဝဲဒၣ်လၢကဘီထံအဝဲန့ၣ် အဝဲသူဝဲဒၣ် Singapore အနီၣ်တယၢ်န့ၣ်လီၤ. တမံၤဂ့ၤတလါဂ့ၤ အဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤတခါကဒီးလၢ ပကတဲတ့ၢ်မးလၢ တၢ်ကစီၣ်တနီၤနီၤကွဲးဝဲဒၣ်လၢအဝဲအံၤမ့ၢ်ဝဲ တၢ်ပာ်ဖျါထီၣ်တၢ်စိတၢ်ကမီၤလၢ Hormuz အဖီခိၣ်တဘျီကဒီး မၤ MOU ဝံၤလံဘၣ်ဆၣ်သနာ်က့ Iran control ဒံးဒၣ်တၢ်လီၢ်တတီၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်သုကဘၣ်အိၣ်လၢသးတၢ်ဖျဲးဖီလာ် သုကဘၣ်လဲၤဒ်သးတၢ်ဟ့ၣ်အခွဲးအလီၢ်, သုမ့ၢ်တလဲၤဒ်သိးဒီးသးဟ့ၣ်သုတၢ်ပျဲဘၣ်န့ၣ် သုကဘၣ်ထံးဒံးလီၤ တဲဝဲဒၣ်. အဃိသတးဒီးန့ၣ်ဒုး ယကနၣ်ဃီၤတၢ်တခါအံၤအသၣ်ထီၣ်ဘၣ်. ကတၢၢ်ကတၢၢ်န့ၣ် နမၤ MOU ဝံၤသနာ်က့န့ၣ် အဝဲ Iran ကပၢတၢ်တၢ်တခါအံၤလီၤ. ယကနၣ်ဃီၤဝံၤလံ, ယတယာ်ဃီၤဝံၤလံ. အဃိသတးဒီးန့ၣ် ကအီၣ်ကထိအီၣ်ကလီၤဝဲဒၣ်လီၤ. နမၤ MOU ဝံၤ နမၤတၢ်ပတုာ်တၢ်ခးဝံၤ ဖးယံာ်လံဘၣ်ဆၣ်သနာ်က့ Iran ကဟံးက့ၤဒၣ်တၢ်ဝဲတၢ်တခါအံၤ ဒ်အမ့ၢ်အတၢ် ဒီးကဃ့အီၣ်ဝဲဒၣ်ကျိၣ်စ့ကကအံၤ အစိၤစိၤအဃၣ်ဃၣ်လီၤ. ယဆိကမိၣ်ပှၤဘှီဘၣ်ဃးလိာ်ကီးတန့ၢ်လၢၤဘၣ်. အိၣ်က့ၤတခါလီၤလၢနဘၣ်လဲၤခးကဒီးလၢအသီတဘျီတုၤလၢမီၤထီၣ်ခိၣ်မီၤထီၣ်နါတန့ၢ်လၢၤဘၣ်န့ၣ်လီၤ. ဒီးတၢ်သံကွၢ်အိၣ်ထီၣ်မတၤတဂၤကလဲၤခးက့ၤလီၤ. အမဲရကၤတပၤမၤဝဲဒၣ်လၢၤဘၣ် ယကနၣ်ဃီၤတၢ်န့ၣ် လ့ၣ်ကွၢ်ဝဲဒၣ်တယာ်ဝဲဒၣ်ဘၣ်လံ. အဝဲအံၤမ့ၢ်ဝဲဒၣ် နဲဝဲဒၣ်အတၢ်ကစီၣ် ကွဲးဖျါဝဲဒၣ် ဘၣ်ဃးဒီး ကဘီထံတဘ့ၣ် အနီၢ်ကီၢ်န့ၣ် တၢ်ကစီၣ်တခါကွဲးဝဲတကွဲးသံဘၣ်ယသးနၤ တကွဲးဝဲဒၣ်တၢ်လီၤတံၢ်တၢ်လီၤဆဲးထဲန့ၣ်တဘၣ်. အနီၢ်ကီၢ်န့ၣ်ဒုးကဘၣ်ကွဲးဝဲဒၣ်မ့ၢ်လီၤတံၢ်ဒိၣ်တစဲးဖိမး ဘၣ်ဃးဒီးကဘီထံလၢဘၣ်တၢ်ခးအီၤတဘ့ၣ်န့ၣ် အဂ့ၢ်အကျိၤဒ်သိးယတဲဖဲမုၢ်ကီၢ်န့ၣ်လီၤ. ဒ်သိးဒုးသ့ၣ်ညါအသိးန့ၣ်ဒီး မ့ၢ်ဝဲ Singapore အတၢ် ဝံၤဘျီန့ၣ်ဒီး မ့ၢ်အတီမတၤဒုလဲၣ်ခီန့ၣ်ဒီး တယာ်တဘၣ်ဘၣ်. တမံၤဂ့ၤတလါဂ့ၤလၢ တၢ်ကစီၣ်တကွဲးဖျါဘၣ်ဒီး ပတဲဂုာ်တဘၣ်ခဲလၢာ်က့ဘၣ်. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.